နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤနီၤ, တနံၤညါယအိၣ်ဒီးတၢ်ကစီၣ်တခါနီၤ, ကဲထီၣ်ဝဲဒၣ်သးဒီးပပှၤကညီဖိနီၤ လၢအအိၣ်လၢမဲၢ်တီၢ်အတၢ်ပၢတဂၤနီၤ, သဝီလၢတၢ်ကဲထီၣ်သးန့ၣ် ကိးဝဲဒၣ်သဝီကြ့ၢ်ခံနီၤ လၢထၣ်စီၤယါနီၤ လၢအဝဲဒၣ် ตำบลแม่วาหลวง တကပၤအတၢ်ပၢနီၤ, အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ကဲထီၣ်အသးဒ်လဲၣ်န့ၣ်နီၤ ပကလဲၤကွၢ်သကိးအီၤတက့ၢ်. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ไทยรัฐออนไลน์ အဝဲကွဲးလီၤဝဲအခိၣ်တီတဲဝဲ เจ้าหน้าที่ทหารและกู้ภัยท่าสองยาง วางแผนช่วยหนุ่มดอยติดถ้ำภูเขาสูงชัน ยังออกไม่ได้ နီၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါဖဲမုၢ်ကၢၤတကၠိဖိအံၤလီၤ. နီၤ, ဖဲ 5 11 2023 နီၤ, တၢ်ဆၢကတီၢ် 11 နၣ်ရံၣ် 15 ပနံး နီၤ, တဲဝဲဒၣ်လၢ ယိၤသုးသ့ၣ်တဖၣ် နီၤ, ဝံၤဘျီန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ် လဲၤမၤစၢၤဝဲဒၣ်ပှၤကညီတဂၤ နီၤ, ကညီခွါတဂၤ အဝဲဒၣ်လဲၤလီၤကတံာ်ထီဝဲဒၣ်လၢလ့ပူၤ နီၤ, လၢတဲဝဲဒၣ်ကစၢၢ်ခိၣ်အဖီခိၣ်န့ၣ် တုၤလၢခဲအံၤမးန့ၣ် ပှၤမၤစၢၤထီၣ်က့ၤတန့ၢ်ဒံးဘၣ် တဲဝဲဒၣ်ကညီခွါတဂၤန့ၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ကညီခွါတဂၤအံၤန့ၣ်ဒီး အဝဲလဲၤဟးလၢပှၢ်ပူၤတဲဝဲဒၣ် နီၤ, လဲၤဟးလၢပှၢ်ပူၤဒီး မ့ၢ်လဲၤဝဲဒၣ်အကွဲးကကလဲၣ်သ့ၣ်ညါဘၣ် တဲဝဲဒၣ်အခီၣ်တပျး တထံၣ်န့ၣ် ပလီၤဆှီဝဲဒၣ်လၢလ့ကဆူးန့ၣ် နီၤ, လီၤဆှီလၢလ့ကဆူးလၢမဲၢ်တီၢ်အတၢ်ပၢ နီၤ, လၢတၢ်အကီၢ်ရ့ၣ်န့ၣ် ကတံာ်ထီဝဲဒၣ်ဖဲန့ၣ်န့ၣ် 5 နံၤလၢ 5 နၤတဲဝဲ ဟဲကထီၣ်တန့ၢ်ဒံးဘၣ် နီၤ. အဃိသတးဒီးန့ၣ်ဒီး တုၤမ့ၢ်လၢ ပှၤသ့ၣ်ညါဝဲဒၣ်ပှၤတဂၤအံၤ လီၤမၢ်ပှၤလဲၤဃုဒီးပှၤထံၣ်ဝဲဒၣ်အလီၢ်ဝံၤဘျီန့ၣ်ဒီး ဘၣ်ကိၢ်ဘၣ်ဂီၤဝဲဒၣ်ပှၤဘၣ်မူဘၣ်ဒါ နီၤ, သုးဖါသူသ့ၣ်တဖၣ်လဲၤပၢၢ်ထီၣ်စ့ၢ်ကီး နီၤ, ဘၣ်ဆၣ်နာ်က့ဒီး တဲဝဲခီဖျိလၢတၢ်ကီတၢ်ခဲကလုာ်ကလုာ်န့ၣ်ဒီး တုၤလၢခဲအံၤန့ၣ် ဘၣ်တၢ်မၤစၢၤထီၣ်က့ၤအီၤတန့ၢ်ဒံးဘၣ် တဲဝဲဒၣ်ဒ်န့ၣ် နီၤ. တၢ်ကစီၣ်န့ၣ် ပာ်ဖျါဝဲဒၣ်ဖဲမုၢ်ဂီၤ တဲဝဲဒၣ်ဖဲ 7 နၣ်ရံၣ် နီၤ, ဖဲ 5 11 2023 အဝဲဒၣ် ယိၤသုးခိၣ်တဂၤကိးဝဲဒၣ်မံၤလၢ พันเอก องอาจ สัมพันธ์ နီၤ, องอาจ สัมพันธ์ အဝဲကဲဝဲဒၣ်သုးဖါသူနီၣ်ဂံၢ် 35 နီၤ, ဖဲန့ၣ်န့ၣ် န့ၣ်ဒီး အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကလုၢ် နီၤ, လၢပှၤဃ့တၢ်မၤစၢၤ တဲဝဲဒၣ်လၢပှၤကညီခွါတဂၤ နီၤ, အဝဲဒၣ်လဲၤဟးလၢပှၢ်ပူၤန့ၣ်ဒီး လဲၤလီၤတဲာ်လီၤတဖုဃီလၢအတၢ်န့ၣ် ဆိကမိၣ်သး နီၤ, လၢအဝဲဒၣ်လ့အကဆူးန့ၣ် ယီၤဝဲဒၣ်အမ့ၢ် 10 အမ့ၢ် 10 န့ၣ်ဒုး နမ့ၢ်ဘၣ်ကွၢ်လၢ တၢ်ပျီပူၤယဲဒုး တမ့ၢ်လၢအယီၤထဲန့ၣ်တၢ်ကံဘၣ် နီၤ, ဘၣ်ဆၣ်နာ်က့ဒီး အတၢ်တခါန့ၣ် အတၢ်ကတံာ်ကနိၣ်နၤ နီၤ, လဲၤလီၤဖှီၣ်တၢ်ခါန့ၣ် ဖးသ့ၣ်ညါ ယံာ်ဝဲဒၣ် 5 နံၤ 5 နၤတဲဝဲ တုၤလၢခါအံၤမးန့ၣ် ဟဲကထီၣ်တန့ၢ်ဒံးဘၣ် နီၤ. တၢ်လီၢ်တၢ်ကျဲလၢအကဲထီၣ်ဝဲဒၣ်သးန့ၣ်ဒီး လၢသဝီကြ့ၢ်ခံတဲဝဲ နီၤ, လၢမဲၢ်ဝၣ်လူၤအတၢ်ပၢ နီၤ, မဲၢ်တီၢ် ဒီးလၢတၢ်အကီၢ်ရ့ၣ် နီၤ. အဃိသတးဒီးတၢ်လီၢ်ဝဲန့ၣ် ယဆိကမိၣ်သးပှၤလၢအိၣ်ဖဲန့ၣ် နီၤ, မဲၢ်လးမူခံ မဲၢ်လးမူကျိ တီၤပျၢ်ဒ့ နီၤ, အဝဲဒၣ် အံၤဝံကၠိအထံသးနီၤသ့ၣ်တဖၣ်န့ၣ် နီၤ, ပှၤသ့ၣ်ညါလီၤသဝီကြ့ၢ်ခံန့ၣ် ပှၤသ့ၣ်ညါကိးနီၢ်ဂၤဒဲးလီၤ. အဃိသတးဒီးန့ၣ်ဒီး တုၤမ့ၢ်လၢ ယိၤသုးခိၣ်တဂၤန့ၣ် တဲဝဲဒၣ် ပှၤဃ့ထီၣ်တၢ်မၤစၢၤဘျီန့ၣ်ဒီး အဝဲကတဲာ်ကတီၤထီၣ်ဝဲဒၣ် နီၤ, ပှၤလၢအဖီလာ်ခီၣ်ချ့သုးသ့ၣ်တဖၣ်န့ၣ် နီၤ, သုးဖါသူ အဝဲဒၣ် အနီၣ်ဂံၢ် 35 ဝးဃိး နီၤ, ဒီးအဝဲ ကိးဝဲဒၣ် มูลนิธิเพชรเกษม ท่าสองยาง နီၤ, လဲၤဝၢ်လီၤဝဲဒၣ်တၢ်လီၢ်လၢပှၤတဲပၠးအီၤလၢ အဝဲဒၣ်ကညီခွါတဂၤလီၤတဖုလၢလ့ကဆူးအလီၢ်န့ၣ်လီၤ. ကရီလဲၤဝဲဒၣ်လၢအချ့လီၤ တဲဝဲဒၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဒ်အံၤ, တၢ်လီၢ်လၢတၢ်ကဲထီၣ်သးန့ၣ် တဲဝဲဒၣ် မ့ၢ်ဝဲဒၣ်တၢ်လီၢ်တတီၤလၢ သ့ၣ်မုၢ်သ့ၣ်ဘိ နီၤ, တၢ်နီၣ်ဖိမံၤဖိသ့ၣ်ထူၣ်ဝၣ်ထူၣ် မဲထီၣ်ရးမး အိၣ်ကၠီၤကၠိလီၤဝဲဒၣ်သးဒီးသဝီန့ၣ် 3 ကံလိ နီၤ, 3 ကံလိ နမ့ၢ်ဟးလၢခီၣ်န့ၣ်ဒုး ကဘၣ်တစဲးဖိညါက့ၤ နီၤ, တၢ်အဝဲဒၣ်အိၣ်ဒီးသ့ၣ်အိၣ်ဒီးဝၣ်ကဲန့ၣ်မ့ၢ်န့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါလၢသုးတကပၤမ့ၢ်ဂ့ၤ, ပှၤလၢအလဲၤမၤစၢၤတၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး လဲၤကၠီၤဝဲဒၣ်ဒီးအပျံၤဒီး အဝဲဒၣ်တၢ်ကထုးထီၣ်ပှၤကူပှၤကညီသ့ၣ်တဖၣ်အတၢ်ပီးတၢ်လီကလုာ်ကလုာ် နီၤ, လဲၤဝဲဒၣ်လၢခီၣ်န့ၣ် သူဝဲဒၣ်တၢ်ဆၢကတီၢ်တတီၤဒိၣ်ဒိၣ်ညါ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး လဲၤတုၤဝဲဒၣ်တၢ်လီၢ် နီၤ, လၢအဝဲ ယဒီခွါတဂၤလီၤတဖုအလီၢ်န့ၣ်လီၤ. နီၤ, တဲဝဲဒၣ်တၢ်ပူၤခိၣ်ထီၣ်န့ၣ်ဒုး တလဲၤလၢကဲၣ်ဆိးဘၣ်, နီၤ, တလဲၤလၢကဲၣ်ဆိးဘၣ်. ဝံၤဘျီန့ၣ်ဒီးကျဲန့ၣ် နီၤ, လၢအလဲၤ လၢပှၤကလဲၤမၤစၢၤတၢ်အလီၢ်န့ၣ်ဒီး ကျဲန့ၣ်အံၣ်ယံၤနၤတဲဝဲ, နီၤ, ကျဲန့ၣ်တလဲၤဘၣ်. အခီပညီန့ၣ် ဒ်သိးယနၢ်ပၢၢ်အသိးန့ၣ်ဒုး ကျဲန့ၣ် မ့ၢ်အံၤတပၤကအိၣ်လၢကွၢ်ပူၤဧါ ယတဲတဘၣ်ဘၣ်နီၤ. အခီပညီကဲဝဲဒၣ်တၢ်အံၣ်အံၣ်ကိာ်ဖိတၢ်လဲၤကျဲလီၤ. အခီပညီနထုးထီၣ်မ့ၢ်န့ၣ်နာ်က့ ဆိကမိၣ်သးနဟဲက့ၤန့ၣ် တညီလၢကဲဆီးက့ဘၣ်ကျဲတဘိန့ၣ် အဃိသတးဒီး တဲဝဲပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်ပလီၢ်သူၣ်ဘၣ်ပလီၢ်သးဒိၣ်မး ဘၣ်မနုၤအဃိသတးလဲၣ် တဲဝဲဒၣ် လၢနကလဲၤမၤစၢၤတၢ်အဂီၢ်န့ၣ်ဒီး ကကဲထီၣ်ကဒီးလၢ နကစၢ်ကလီၤတဖုဒီးပှၤကဘၣ်မၤစၢၤကဒီးနၤ. အဃိသတးန့ၣ် ပှၤလဲၤမၤစၢၤတၢ်သ့ၣ်တဖၣ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီကိးဂၤဒဲးလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် လဲၤတုၤဒီးလဲၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်ဖဲန့ၣ်န့ၣ် ဝဲဒၣ်တၢ်ပူၤ လ့ပူၤလၢအိးထီၣ်အသးတအဲၣ်လဲၢ်ဘၣ်န့ၣ် အိၣ်တဘျုးဆူညါ တဲဝဲဒၣ်ဒ်န့ၣ်. ဒီးတဲဝဲဒၣ်တၢ်လီၢ်လၢ တၢ်ကိၢ်ပူၤနီၤ အခီပညီလၢလ့ လၢအကဆူးပူၤန့ၣ် အိၣ်တဘျုးကဆူးနီၤ ဖဲန့ၣ်န့ၣ်ဒီး အလဲၢ်န့ၣ် ကအိၣ်ဝဲဒၣ် 1 မ့ၢ် တဲဝဲဒၣ် အယီၢ်လီၤဝဲဒၣ်န့ၣ်ဒီး ကအိၣ်ဝဲဒၣ်အမ့ၢ် 10 နီၤ အလဲၢ်န့ၣ် 1 မ့ၢ်နီၤ အယီၢ်လီၤန့ၣ် ကအိၣ်ဝဲဒၣ်အမ့ၢ် 10 တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး မ့မ့ၢ်လၢတၢ်ကဆူးမနုၤမတၤန့ၣ်ဒီး လၢအအံၣ်အံၣ်ကိာ်ဖိန့ၣ် အိၣ်တဘျုးဆူညါနီၤ. ဝံၤဘျီန့ၣ်နီၤ တၢ်တခါန့ၣ် ပှၤယကွၢ်လၢတၢ်ဂီၤပူၤဒီးတၢ်အမၤသးကါအံၤ ဒီပုၢ်ဒီဝဲၢ်နီၤ ဒ်သိးတၢ်တခါမ့ၢ်ကဲလ့ အခီၣ်ထံးန့ၣ် အိၣ်ဒီးအဝဲဒၣ် အလီၤဟိဝဲဒၣ်တကဆူးနီၤ. ဝံၤဘျီန့ၣ်ဒီး လၢအကပၤကဒါက့ၤ လၢတၢ်တခါအံၤအမဲာ်ညါန့ၣ် ကဲဝဲဒၣ်လ့ဟဲဆီၣ်ထီၣ်သးကဒီးဖဲန့ၣ်တစဲး အဃိသတးဒီးန့ၣ် အလီၤတဲာ်တၢ်ခါန့ၣ် သ့သ့ဘၣ်ဘၣ်နီၤ လီၤတဖှူးဝဲဒၣ်ဖဲ တၢ်ကဆူးတခါန့ၣ် တလဲၤလဲၤကလာ်န့ၣ်နီၤ တၢ်တခါအံၤတၢ်ကွၢ်စးကလာ်. ဝံၤဘျီန့ၣ်ဒီး အဝဲဒၣ် တုၤမ့ၢ်လၢလဲၤတုၤဝဲဒၣ်ဘျီန့ၣ်နီၤ ထံၣ်ဘၣ်ဝဲဒၣ် တၢ်အိၣ်သးသ့ၣ်တဖၣ်န့ၣ်နီၤ အဝဲဒၣ်ပှၤလၢအလီၤတဲာ်န့ၣ်ဒီး ဘၣ်တၢ်သ့ၣ်ညါက့ၤဝဲဒၣ်အမံၤ တဲဝဲဒၣ်အမံၤလၢဖးတခွါ နီၤ နၢတခွါ ဝးနၤနံဝ့ၣ် အသးအိၣ်ဝဲဒၣ် 47 နံၣ်တဲဝဲ နီၤ လဲၤလီၤတဲာ်ဝဲဒၣ်လၢလ့ကဆူးဖဲန့ၣ်န့ၣ် နီၤ ဒီးသ့ၣ်ညါဘၣ်ဝဲဒၣ်လၢပှၤဝဲအံၤန့ၣ် နီၤ ကတ့ၢ်ထီဝဲဒၣ် 5 နံၣ် 5 နၤလံ လၢလ့ကဆူးန့ၣ်. အဃိသတးဒီးန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် နီၤ ကိးကၠိဝဲဒၣ် တခွါတဂၤအံၤန့ၣ် အမံၤလဲၤလဲၤကိလီၤ ဝ့တခွါ ဝ့တခွါ ကကန့ၣ်မး ဘၣ်ဆၣ်နာ်က့ဒီးပှၤတခွါ တကိးဆၢတၢ်လၢၤဘၣ်နၤဧၢ တဲဝဲတၢ် 5 သီညါလံဒီး အဃိသတးဒီးန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်စ့ၢ်ကီးနီၤ အဝဲတကိးဆၢတၢ်ဘၣ်အဃိန့ၣ်ဒီး ပှၤဘၣ်ယိၣ်တၢ် ဝံၤဘျီန့ၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်စဲၤလီၤဝဲဒၣ်အသးလၢပျံၤ စဲၤလီၤဝဲဒၣ်အသးလၢပျံၤဝံၤဘျီန့ၣ်ဒီး လၢလ့အဖီလာ်န့ၣ် လ့ပူၤအဖီလာ်န့ၣ်ဒီး တၢ်ခံးသူကလာ်တဲဝဲ နီၤ ဘၣ်သူဝဲဒၣ် မ့ၣ်ဘံၣ် ဒ်သိးဒီးကဟးဃုကွၢ်ဝဲဒၣ် ဖးတခွါ စီၤတခွါတဂၤန့ၣ်လီၤ. ကျဲလၢပှၤလဲၤမၤစၢၤတၢ်န့ၣ် ဒ်သိးဒီးယတဲန့ၣ်လီၤ နီၤ ကျဲန့ၣ်အံၣ်ဒိၣ်မးတဲဝဲ နီၤ ဝံၤဘျီန့ၣ်ဒီး ဘၣ်ပလီၢ်သူၣ်ပလီၢ်သးလၢတၢ်လဲၤတၢ်က့ၤဒိၣ်မးစ့ၢ်ကီး ဝံၤဘျီန့ၣ်ဒီးတဲဝဲဒၣ်လၢ တုၤမ့ၢ်လၢလဲၤတုၤလၢ အဝဲဒၣ်တၢ်ဖီလာ်ဘျီန့ၣ်ဒီး တမ့ၢ်လၢအဝဲအိၣ်လၢတၢ်ဖီလာ်တဆူဃီဒီးပှၤလၢ အလဲၤဃုအီၤသ့ၣ်တဖၣ်ဘၣ်နီၤ အဝဲအိၣ်ကဒီးလၢအဂၤတကပၤကဒီးတဲဝဲဒၣ်ဒ်န့ၣ် လဲၤတုၤလဲၤထံၣ်ဝဲဒၣ်ဘျီန့ၣ်ဒီး တဲဝဲဒၣ်လၢ အဝဲဒၣ်စီၤတခွါတဂၤအံၤန့ၣ် တၢ်အိၣ်သးန့ၣ်ဒီး ပှၤလၢအထံၣ်အီၤန့ၣ် ပှၤလၢအလဲၤမၤစၢၤတၢ်ထံၣ်ဝဲဒၣ်န့ၣ် တဲဝဲဒၣ် အဝဲကနီၤ ကနီၤအိၣ်လၢလ့ အခံဒးန့ၣ် ဖဲန့ၣ်န့ၣ်ဒီးတၢ်ကတံာ် ကတံာ်ဒိၣ်မး ဝံၤဘျီန့ၣ်ဒီးတၢ်ခံးစ့ၢ်ကီး အဃိသတးဒီးန့ၣ် ဒ်သိးယတဲန့ၣ်လီၤ ဘၣ်တၢ်ထံၣ်အီၤလၢ ပှၤစဲၤလီၤသးအလီၢ်န့ၣ်တတီၤ တခွါန့ၣ် အလဲၤလီၤကြံၤလၢန့ၣ်တကဆူးကဒီးတဲဝဲ အဃိသတးဒီးန့ၣ်ဒီး ပှၤဘၣ်လဲၤလူၤဃုကဒါက့ၤအီၤ ဒီးပှၤထံၣ်အီၤဖဲန့ၣ်န့ၣ် တၢ်ကစီၣ်တဲဝဲဒၣ်လၢအကနီၤ လီၤဂာ်ဒ်သိးဒီး တၢ်ဂၢၢ်အသးန့ၣ်လီၤ. ဝံၤဘျီန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဟ့ၣ်လီၤဝဲဒၣ် တၢ်အီၣ်ဒီးထံသ့ၣ်တဖၣ် အကဲဝဲဒၣ်တၢ်မၤစၢၤတိခိၣ်တပတီၢ် လီၤတံၢ်လီၤတၢ် 5 နံၣ် 5 နၤ တအီၣ်ဘၣ်မ့ၤဘၣ်ဒီး နကလီၤဘှံးလီၤတီၤတၢ်ခီ ဝံၤဘျီန့ၣ်ဒီး ဂုာ်ကျဲးစၢးဝဲဒၣ် သပှၢ်ပှၢ်ကစီဒီ တဲဝဲဒၣ်လၢက ကၠီၤထီၣ်ကကွံထီၣ်ဝဲဒၣ် စီၤတခွါတဂၤအံၤန့ၣ် ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢအတၢ်န့ၣ်မၤဝဲဒၣ်တကဲထီၣ်ပာ်ထီၣ်ဘၣ် ဘၣ်မနုၤအဃိသတးလဲၣ် တဲဝဲဒၣ်စီၤတခွါန့ၣ် မၤသးဒ်သိးဒီး အဝဲဒၣ်အပျံၤတၢ် ယဆိကမိၣ်သးမ့ၢ်အယီၤကၢ်ဂီၤသ့ၣ်ညါဘၣ်နီၤ အိၣ်လၢတၢ်ခံး တၢ်နၤအိၣ်လၢတၢ်ပူၤယါန့ၣ်အသီအါဘျီန့ၣ်ဒီး ကပျံၤတၢ်သ့ၣ်သ့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်တခါဒီးက့ၤနၤ တၢ်ကီကဒီးက့ၤ တဲဝဲပှၤလဲၤမၤဘူးအီၤန့ၣ် ဘၣ်သးတအဲၣ်ဝဲဒၣ်ဒိၣ်ဒိၣ်ဘၣ် တအဲၣ်ဝဲဒၣ်ဘၣ် အဃိန့ၣ်ဒီး မ့ၢ်ဟဲသးလၢ မနုၤဂ့ၢ်မနုၤကျိၤလဲၣ်ခီန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး တဲဝဲဒၣ် တယာ်ဝဲဒၣ်တဘၣ်စ့ၢ်ကီးဘၣ် ဝံၤဘျီန့ၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဂုာ်ကျဲးစၢးကတိၤတၢ်ဒီးအီၤ တဲဝဲဒၣ် ဒ်သိးဒီးအသးကခုၣ်လီၤ အသးကမုာ်လီၤအဂီၢ် ဘၣ်ဆၣ်နာ်က့ဒီးတဲဝဲဒၣ် တကဲထီၣ်ပာ်ထီဘၣ်နၤဧၢ, တၢ်ဆၢကတီၢ်န့ၣ်ဒီး လၢပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် သူဝဲဒၣ်ဒီးစီၤတခွါန့ၣ် တဘျုးနၣ်ရံၣ်ညါ လၢလဲၤဆ့ၣ်နီၤအိၣ်တဘူးတယံၤဒီးအီၤဘၣ်, လဲၤတဲတက့ၢ်လဲၤတဲသကိးတၢ်ဒီးအီၤန့ၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲသကိးတၢ်တကဲထီၣ်ပာ်ထီဘၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်ဒီး ဘၣ်က့ၤထီၣ်ကဒါက့ၤဝဲလၢလ့ခိၣ်ထီၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢကဘၣ် plan လီၤ ရဲၣ်လီၤကျဲၤလီၤကဒါကဒီးဝဲဒၣ်လၢအသီတဘိကဒီး မ့ၢ်ကဘၣ်မၤဘၣ်ဒ်လဲၣ် တဲဝဲဒၣ်ဒ်န့ၣ် ဒီးသ့ၣ်ညါဘၣ်လၢအဝဲပှၤလၢအလဲၤဃုစၢၤတၢ်သ့ၣ်တဖၣ် ဒူသဝီဖိပှၤလၢအလဲၤဂုာ် ပှၤလၢအလဲၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး သ့ၣ်ညါဘၣ်ဝဲတဲဝဲဒၣ်စီၤတခွါတဂၤအံၤန့ၣ် အလဲၤဃုအီၣ်တၢ်လၢပှၢ်ပူၤတဲဝဲ ဒီးဘူးလိာ်သးဒီးတၢ်လီၢ်လၢအလီၤတဖုးလၢလ့ဖးလးလၢကဆူးန့ၣ်လီၤ. အဃိသတးဒီးတဲဝဲတၢ်လီၢ်တတီၤန့ၣ်ဒုးလ့ဒုးအိၣ်တဘျုးကဆူးညါ နမ့ၢ်တပလီၢ်သူၣ်တပလီၢ်သးဘၣ် နလဲၤလီၤတဲာ်ကျီသ့တဲဝဲ အဃိသတးဒီးပှၤလၢအလဲၤဃုတၢ်သ့ၣ်တဖၣ်န့ၣ် တိခိၣ်န့ၣ်တထံၣ်ဝဲဒၣ်က့ဘၣ် ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢပှၤသ့ၣ်တဖၣ်န့ၣ် အိၣ်ဒီးတၢ်ဂုာ်ကျဲးစၢးဘျီဒီး ကွၢ်ဝဲဒၣ်အံၤနၤ တၢ်တခါအံၤဒုးဘၣ်ဒီးပှၤဝဲန့ၣ် ကလီၤတဲာ်ဖဲအံၤ အဃိသတးဒီးန့ၣ်ဒီး ထံၣ်ဝဲဒၣ်အလီၢ်ကျဲ လၢပှၤလီၤတဲာ်အလီၢ်ဒီး ဝံၤဘျီအဝဲဒၣ် လဲၤတဲပၠးဘၣ်ဝဲဒၣ်သုးဖါသူ ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် တဲဝဲဒၣ်လၢ တနံၤညါအံၤ ခီပညီတၢ်တနံၤညါအံၤလီၤ လၢမုၢ်ဟဲထီၣ်မ့ၢ်ထီတစဲးဖိ ဝံၤဘျီန့ၣ်ဒီး ကဘၣ်လၢသီတနံၤကျၢၤညါ သုးဖါသူနီၣ်ဂံၢ် 35 ဝံၤဘျီန့ၣ်ဒီး ပှၤလၢအလဲၤမၤစၢၤတၢ် มูลนิธิเพชรเกษมท่าสองยาง ဒီးကသံၣ်သရၣ် လၢအမၤစၢၤတၢ်လၢ တၢ်ပျီပူၤ လၢတၢ်ကီတၢ်ခဲအလီၢ်သ့ၣ်တဖၣ် ဝံၤဘျီန့ၣ်ဒီး ဒူသဝီခိၣ်နၢ် ဝံၤဘျီန့ၣ် ဒီးစီၤတခွါတဂၤအံၤ အဘူးအတံၢ် အသုဝဲသ့ၣ်တဖၣ် ကရဲၣ်လီၤကျဲၤလီၤ က plan လီၤကဒါကဒီးဝဲတဘျီ မ့ၢ်ပကဘၣ်မၤစၢၤစီၤတခွါတဂၤအံၤဒ်လဲၣ်. အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢ တနံၤညါအံၤ တဲဝဲဒၣ်လၢ ကသူဝဲဒၣ်တၢ်ဆၢကတီၢ် လၢကမၤစၢၤဝဲဒၣ်စီၤတခွါတဂၤအံၤ သီတနံၤကျၢၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢအဝဲဒၣ်ဘၣ်တၢ်ကွဲးဖျါဝဲလၢ ไทยรัฐออนไลน์ န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်စီၤတခွါတဂၤ အဂ့ၢ်အကျိၤလၢအဝဲလဲၤဃုအီၣ်ဝဲဒၣ်တၢ် လဲၤလီၤတဖုးဝဲဒၣ်လၢလ့ကဆူးကလာ်. အဃိသတးဒီးန့ၣ်ဒီး ပဆၢမုၢ်လၢ်က့ၤ လၢအဝဲဒၣ် ကဘၣ်တၢ်မၤစၢၤက့ၤအီၤ ကဟဲက့ၤထီၣ်ဘၣ်ဝဲဒၣ် လၢအဆိအချ့တက့ၢ်. တၢ်ဝဲန့ၣ် တၢ်တမ့ၢ်ဒၢးတမ့ၢ်လီၢ်ဘၣ်. မ့မ့ၢ်ပှၤလၢအပျံၤတၢ်သ့န့ၣ်ဒုး ယဆိကမိၣ်သးဒုးကပျံၤတၢ်တၢ်ဃီ တၢ်အိၣ်လၢတၢ်ဖးလးတၢ်ခံးဃုကလာ်ကန့ၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢအကဲထီၣ်ဝဲဒၣ်အသးဒီးကညီခွါတဂၤ လီၤတဖုးလၢလ့ကဆူးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.